ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ ကဟံးန့ၢ်ကဒီးကွၢ်ဖးထယါအတၢ်ကစီၣ်တစဲးဖိနၤ. တဂီၤညါအံၤ ဖးထယါတၢ်ကစီၣ်န့ၣ် ဒုးဘၣ်တၢ်ကွဲးလီၤဝဲဒၣ်လၢတၢ်ကစီၣ်သန့တဘျုးခါညါ, အဃိန့ၣ်ဒီး ယလဲၤဟံးန့ၢ်ဝဲဒၣ်လၢ Amarin မၤသးကွဲးဝဲဒၣ်ဖုတစဲးဖိ. တၢ်ကစီၣ်တခါအံၤန့ၣ် Amarin ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ พัทยาหวานเจี๊ยบ คู่รักชาวจีน โชว์สยิวกลางทะเล สองรอบซ้อน no สน no care တဲဝဲဒၣ်လၢ ပှၢ်ဖးထယါန့ၣ်ဒုး တဲဝဲဒၣ် sweet ဆၢကွ့ဆၢကိၣ်မးလီၤ. တရူးဒီးတၢ်အဲၣ်တီခံဂၤ အဝဲဒၣ် ပကတဲကလဲၣ်ဃီလဲၣ်နီၤ ကၢလီၤဝဲဒၣ်အသးလၢ ပီၣ်လဲၣ်နံၤဧါ မ့ၢ်လၢထံကျါဃီသ့ၣ်ညါဘၣ် တဲဝဲဒၣ် တပျံၤဝဲဒၣ်ခံဝီဆဲးတဲာ်တဲဝဲ, ကနၣ်ဃုာ်ပှၤဂုၤပှၤဂၤဘၣ်စ့ၢ် တဲဝဲဒၣ်ကန့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 17 2 2026 ဖဲဂီၤခီ 8 နၣ်ရံၣ် 38 ပနံး ဖဲအပူၤကွံာ်အံၤန့ၣ်လီၤ. အတၢ်န့ၣ်တဲဝဲဒၣ်လၢ กลางทะเล လၢပီၣ်လဲၣ်ပူၤ လၢထံကျါလီၤဆိ, ဒီးထံကျါဒီးပှၤတဂၤဒီး ပီၣ်လဲၣ်ထံဘၣ်သံယါန့ၣ်ကဲထီၣ်ဘၣ်ဘၣ်လံ နုာ်လၢတၢ်ပူၤလၢအသ့ၣ်တၢ်ခါအံၤဒုး ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဖဲ ဂီၤခီ 3 နၣ်ရံၣ် 19 ပနံး ဖဲတၢ်တဂီၤညါအံၤ ပှၤလၢ အအိၣ်ဝဲဒၣ်လၢဖးထယါသ့ၣ်တဖၣ်န့ၣ်ဒီး အကရူၢ်အိၣ်တဒူၣ် ကိးဝဲဒၣ်အမံၤလၢ ตกหมึกพัทยาหวานเจี๊ยบ တၢ်တဖှဲးန့ၣ်ဒီးကဲဝဲဒၣ် ပှၤတဖုလၢအသူဝဲပာ်ဖှိၣ်ထီၣ်အသး ဝံၤလီၤတခွဲးဝဲဒၣ် ပကိးပျၢ်မုာ်မးဒီး တမ့ၢ်ညၣ်ဘၣ် ကဲအိၣ်ဒီး နီၢ်ဆူၣ်မနုၤမတၤတၢ်တဒူၣ်န့ၣ် ကဲဝဲဒၣ်ပှၤတခွဲးဝဲဒၣ်မုာ်တဒူၣ်န့ၣ် အကရူၢ် အဝဲဖီၣ်လီၤဝဲဒၣ် တၢ်ဂီၤမူ 35 စဲးကး လၢတၢ်ဂီၤမူပူၤန့ၣ်ဒီး တဲဝဲဒၣ် ကဲဝဲပှၤကလုာ်ဂၤ ဒီးပိာ်မုၣ်ခွါခံဂၤ ကွၢ်ဝဲဒၣ်ပိၢ်စၢ်န့ၣ်ဒုးလီၤလၢတရူး ဒီးပှၤခံဂၤန့ၣ်ဒုး တဲဝဲဒၣ်လၢအတၢ်ဟူးတၢ်ဂဲၤလၢပီၣ်လဲၣ်ပူၤန့ၣ် တကြၢးတဘၣ်ဘၣ်မး ကဲထီၣ်ဝဲဒၣ်အသးလၢဖးထယါ အပီၣ်လဲၣ်ပူၤလီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ online ပူၤန့ၣ် ပှၤစံးကတိၤသကိးဝဲဒၣ်အဂ့ၢ်ပြးပြးကလာ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ် အဝဲဟူထီၣ်သါလီၤဘျီန့ၣ်ဒီး ပှၤမၤတၢ်ကစီၣ်သ့ၣ်တဖၣ် နၢ်ဟူဘၣ်ဝဲဒၣ်ဝံၤဘျီန့ၣ်ဒီး လဲၤဝဲဒၣ်လၢတၢ်လီၢ်တၢ်ကျဲ လၢတၢ်ဂ့ၢ်တၢ်ကျိၤကဲထီၣ်အသး ကိးဝဲဒၣ် ถนนเลียบชายหาด ตำบลหนองปรือ อำเภอบางละมุง จังหวัดชลบุรี လဲၤဝဲဒၣ်လၢတၢ်လီၢ်ဖဲန့ၣ်န့ၣ် တၢ်လီၢ်လၢ ပှၤခံဂၤန့ၣ် သဲးလီၤသးအလီၢ်န့ၣ်လီၤ. လဲၤတုၤဘျီန့ၣ် လဲၤထံၣ်လီၤဝဲဒၣ်သးဒီး ပှၤတခွဲးပျၢ်မုာ်တဂၤန့ၣ် အကိးလိာ်ကွဲဝဲဒၣ်မံၤလၢ နၢအၣ် အသးအိၣ်ဝဲဒၣ် 47 နံၣ် အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဲဝဲဒၣ် ဖဲအသုဝဲအကရူၢ်န့ၣ်မး လဲၤတခွဲးဝဲဒၣ်ပျၢ်မုာ်အခါန့ၣ်ဒီး ထံၣ်ဝဲဒၣ်တၢ်ဒီတၢ်အဲၣ်တီတၢ်ပိာ်မုၣ်ပိာ်ခွါခံဂၤန့ၣ်သ့ၣ်န့ၣ် လဲၤဝၢ်လီၤဝဲဒၣ်လၢပီၣ်လဲၣ်ပူၤ ဆိကမိၣ်သးမ့ၢ်တၢ်လဲၤဝၢ်လီၤလၢထံယိယိဧါ တဲဝဲဒၣ်. ဘၣ်ဆၣ်နာ်က့ဒီးတတီၤဖိဟ့ၣ် ပှၤခံဂၤအ့ၣ်လီၤကွံာ်လၢထံကျါနၤဧၢ ကွၢ်ကၠိကွၢ်ကၠိအါတမ့ၢ်တၢ်ဂ့ၤဘၣ် တၢ်တခါအံၤ မၤသး မၤထီၣ်သကဲးပဝးတကြၢးတဘၣ်ဘၣ် ကကန့ၣ်မး အဃိန့ၣ်ဒီး သးထုးထီၣ်ဝဲသး phone သးဒိဃာ်ဝဲဒၣ်တၢ်ဂီၤမူဖဲန့ၣ်န့ၣ်ဒီး ဒ်သိးဒီးသုထံၣ်ဘၣ်အသိးန့ၣ် 35 စဲးကး ဝံၤဘျီန့ၣ် တဲဝဲဒၣ်လၢ โดยระบุว่า ทั้งคู่มีพฤติกรรมลักษณะดังกล่าว อยู่นานเกือบ 1 ชั่วโมง ခံဂၤန့ၣ် တဲဝဲဒၣ်ကနံၣ်ကနူၤဝဲဒၣ်လၢပီၣ်လဲၣ်ထံကျါန့ၣ်ဒီး ကယံာ် ဘူးကအိၣ်တနၣ်ရံၣ်ဃီ ဘူးကအိၣ်တနၣ်ရံၣ်ဃီဝံၤဘျီန့ၣ်ဒီး အသုဝဲခံဂၤဟဲက့ၤထီၣ် ဟဲက့ၤထီၣ်အိၣ်ဘှံးအိၣ်သါသၢ မၤထီၣ်ဂံၢ်မၤထီၣ်ဘါတစဲးဖိ ဟ့ၣ်တကၠိဖိခွ့လီၤကးလံနၤ တခွ့လီၤကးလံ တဲဝဲဒၣ် ယါကဒီးလံနၤ တပျၢ်န့ၣ် အတၢ်န့ၣ်ဘၣ်ဒီး အတၢ်တဘၣ်ဂီၢ်ဘၣ်ဒံးဘၣ်နၤ လဲၤပၢၤကဒီးခံဘျီတဘျီလၢပီၣ်လဲၣ်ပူၤဒီးန့ၣ် ဟူးကဒီးကနၢကနုာ်ကနၢကနုာ် အနၤတဲဝဲဒၣ် တၢ်လၢဖးထယါန့ၣ် တၢ်ပှၤတမံၤပှၤတဂဲၤ ပှၤဟးထီၣ်ပှၤဟးလီၤအိၣ်ဒီးယုၢ်ဒီး တပျၢ်ညါန့ၣ်ဒီး ပှၤထံၣ်ဝဲဒီဒူၣ်န့ၣ် အဃိသတးဒီးန့ၣ်ဒီး ပှၤထံၣ်နာ်က့ဂ့ၤ တဲဝဲဒၣ်ဖျါလၢတၢ်ခံဂၤန့ၣ် အတၢ်မဲာ်ဆှးကီသးလူး တဲဝဲဒၣ် ကွဲးဝဲဒၣ်လၢယိၤကျိာ် ทั้งสองไม่ได้แสดงท่าทีเขินอาย หรือสนใจสายตาผู้คน และนักท่องเที่ยวที่ยืนถ่ายคลิปมุงดูกันบริเวณโดยรอบ အဝဲန့ၣ်တခဲဘၣ်တကနၣ်ဃုာ်ဘၣ်ရှ့ ပှၤကွၢ်ဖဲလဲၣ်ကွၢ် ပှၤဒိတၢ်ဂီၤမူဖဲလဲၣ်ဒိ တကနၣ်ဃုာ်ဘၣ် ကၢဝဲဒၣ်တုၤလၢအတၢ်ဖံးတၢ်မၤဝံၤတစုန့ၣ် တဲဝဲ တပျ့ၤ တပျ့ၤ တပျ့ၤဝဲဒၣ်ခံဝီတဝီန့ၣ် ပှၤတၢ်လိၤလိၤကဝံၤ တဲဝဲဒၣ်တၢ်ထၢၣ်ညီတကၠိၢ်ဖိညါက့ၤနၤ, ဝံၤဘျီန့ၣ်ဒီး အတၢ်ဝံၤဘျီဟဲက့ၤထီၣ်ဒီး ပထွဲဝဲဒၣ်သုဘၣ်န့ၣ် မၤသးဒ်သိးတၢ်တကဲထီၣ်သးနီတမံၤဘၣ်န့ၣ်, အဝဲန့ၣ်ပှၤတဲပျးတၢ်တဂၤတဲဝဲဒၣ်ကကန့ၣ်မး, ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲ เหตุการณ์นี้ จุดกระแสวิพากษ์วิจารณ์ในสื่อสังคมออนไลน์อย่างกว้างขวาง หลายฝ่ายมองว่าเป็นพฤติกรรมไม่เหมาะสมในที่สาธารณะ ပှၤအါဒံအါဂၤဒ်စံးကတိၤသကိးဝဲတဲဝဲဒၣ် အဝဲအံၤန့ၣ်ဒီး တၢ်လၢ สาธารณะ န့ၣ် အခီပညီပှၤအါဂၤအတၢ်လီၢ်တၢ်ကျဲမး, မ့ၢ်တၢ်လီၢ်လၢပှၤကိးနီၢ်ဂၤဒဲးကဲအကစၢ်လီၤ. အဃိန့ၣ်ဒီး မၤထီၣ်တၢ်သကဲးပဝးတခါအံၤ တကြၢးတဘၣ်ဘၣ်စ့ၢ်ကီး ဘၣ်မနုၤအဃိသတးလဲၣ်ဒီး တၢ်နၤလဲၤသ့ ယၤလဲၤသ့ ပိာ်မုၣ်လဲၤသ့ ပိာ်ခွါလဲၤသ့ ဖိဒံဖိသၣ်ဒီးလဲၤသ့က့ၤ, မ့မ့ၢ်လၢနကစၢ်တၢ်လီၢ်တၢ်နဲဃံးဃီၣ်ဒီကလာ်လၢနဒၢးပူၤ နလီၢ်မံပူၤဒီး ကွၢ်ဖဲနမၤကဲန့ၣ် တၢ်တခါန့ၣ် ပှၤတတဲနၤဘၣ်. အဃိသတးဒီးတၢ်တခါအံၤဒီးလၢပှၤ ပီၣ်လဲၣ်ထံနံၤခိၣ်ဒီး ခီပညီပှၤကိးနီၢ်ဂၤဒဲးမး လဲၤဟးလိာ်ခိၣ်လိာ်ကွဲ တကြၢးတဘၣ်တဝါဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢ ဒုးဟးဂီၤစ့ၢ်ကီးဝဲဒၣ်တၢ်လီၢ်တၢ်ကျဲအမံၤ ဒီးပှၤအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး ကွၢ်ဝဲဒၣ်လၢတၢ်ဖျါတဂ့ၤဘၣ် တဲဝဲဒၣ်ကကန့ၣ်, တၢ်ကစီၣ်န့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ อย่างไรก็ตาม หน่วยงานที่เกี่ยวข้องอยู่ระหว่างตรวจสอบข้อเท็จจริง และพิจารณามาตรการดูแลความเรียบร้อยในพื้นที่ชายหาดช่วงกลางคืนต่อไป တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး စးထီၣ်လူၤဃိထံက့ၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ခီပညီန့ၣ်ဒီး ကဘၣ်ဃုသ့ၣ်ညါက့ၤဝဲဒၣ်မး ပှၤခံဂၤအံၤန့ၣ်မ့ၢ် အကဲမတၤကလုာ်လဲၣ် ပှၤကွၢ်ဒုးလီၤဂာ်လၢတရူး ဒီးတၢ်ပှၤညၣ်ဝါဒ်သိးတရူးန့ၣ်ဒုး အအိၣ်တဘျုးဖုယဲၢ် ပှၤ ไต้หวัน ဒီးညၣ်ဝါ ကပၤနာ်က့ နကွၢ် အညၣ်ဝါက့ၤ Korea ဒီးကန့ၣ်က့ၤ တရူးဒီးကန့ၣ်က့ၤ အဃိသတးဒီးန့ၣ်ဒီး တဲဝဲဒၣ်ကလူၤဃုသ့ၣ်ညါက့ၤဝဲ ဝံၤဘျီန့ၣ်ဒီး ခါဆူညါတဲဝဲကမၤဃံးထီၣ်ဝဲဒၣ် ပီၣ်လဲၣ်နံၤ ဖါတယၤန့ၣ် ဖါတယၤအပီၣ်လဲၣ်နံၤ ကမၤဃံးထီၣ်က့ၤဝဲဒၣ်လၢမုၢ်နၤခီ ဒ်သိးဒီးတၢ်ဒ်အံၤသုတကဲထီၣ်အသးလၢၤတဂ့ၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ်တၢ်တခါအံၤ ဒီးအနီၢ်ကီၢ်န့ၣ် ဒုးယဆိကမိၣ်သး အဆင်မပြေ နကပျဲလၢလီၢ်မံခိၣ်လီၤ. လၢထံကျါနိကျါယဲန့ၣ်မ့ၢ်ဒ်သိးယတဲန့ၣ် တၢ်ဖါတယၤအပီၣ်လဲၣ်ထံတမ့ၢ်ထံကဆှီ နအိၣ်ဒီးမဲာ်အိၣ်ဒီးဟီၣ်အိၣ်ဒီးတၢ်တဃူတၢ်တဃၣ် ကျိာ်ပျုၤဝဲသ့ဧါ ပှၤတဂၤဧၢ နဘၣ်သ့ဃၢၤကဒါက့ၤနၤတချုးတၢ်တခါန့ၣ် အဝဲန့ၣ်ဒီးမ့ၢ်ဝဲဒၣ်ဖါတယၤ အတၢ်ကစီၣ် ပၢၢ်ထီၣ်ကဒီးလၢဂီၤလၢသီဒီး ဘၣ်တဲပၠးဝံၤတမူတကိးဒီးနီၤ တၢ်ကွၢ်စးတၢ်တခါအံၤ ထဲအံၤလီၤ တၢ်ဘျုး.